Hello တလဲၤအီၤ Hello, hello. အိၣ်ဆူၣ်အိၣ်ချ့ ပှၤကလုာ်ပှၤကညီဖိခဲလၢာ်နီၤ, တဟါညါအံၤ ဖုကယဲၢ်ဟဲဒီးလံနီၤ, လဲၤတၢ်မၤဟးက့ၤပီချုးလီၤ. ဘၣ်သးတဲပျးယသုတၢ်ဂ့ၢ်တခါ, ဘၣ်သးတဲပျးယသုတၢ်ဂ့ၢ်တခါအံၤ, ခဲမုၢ်ဂီၤန့ၣ် ယကဒုးကနၣ်သု, အဝဲဒၣ် မီၤဆ့ၣ်သူနီၤ, ယပုၢ်ဒ့မီၤဆ့ၣ်သူအတဲလီၤတၢ်, ဒီးဝံၤန့ၣ် ယက debate အီၤမ့ၢ်နီၤ, ယကဖျးတဲအတၢ်ကတိၤပူၤတီၤပူၤတီၤ လၢအလီၤဘၣ်န့ၣ် သနာ်က့န့ၣ် အဆိန့ၣ် ယကဖးလံာ်တဘ့ၣ်အံၤတကုာ်တကျီတကုာ်တကျီလီၤနီၤ. ကဖးလံာ်တဘ့ၣ်အံၤတကုာ်တကျီလီၤ. အဝဲဒၣ်ဘၣ်ဃးလၢဘိၣ်မီၤဆ့ၣ်, လဲၤထီၣ်ဟူးဂဲၤလၢသုးက့ယဲၢ်နီၤ, မၤအါထီၣ်သုး, ဒီးလဲၤထီၣ်ဟူးဂဲၤလၢသုးက့ယဲၢ်, ဒီးမ့မ့ၢ်လၢမီၤဆ့ၣ်သူဂီၢ်န့ၣ် တဲဝဲဒ်လဲၣ်, တဲဝဲဒၣ်လၢအဝဲ ခဲအံၤန့ၣ် အဝဲသ့ၣ်တဆှၢထီၣ်အသုး ဆှၢထီၣ်အသံၣ်, တမၢလဲၤခး မၤစၢၤပယီၤတၢ်နီတမံၤဘၣ်နီၤ. အဃိန့ၣ်န့ၣ် အဃိန့ၣ် အဝဲဒၣ် Okay, ယကဖးတကုာ်ဖိနီၤ, ယကဖးတကုာ်ဖိလီၤဒီး ယဖးလံာ်ပယီၤ တဘျံးတသရိဝဲ ယတၢ်ကၢၣ်ဖးယသးဒိၣ်မး, ဒီးယ phone လၢနာ်က့ မဲာ်သၣ်တပူၤအံၤအဃိန့ၣ် အဝဲဒၣ် အဝဲဒၣ်တၢ်ကွဲးဝဲအံၤန့ၣ်လၢ တၢ်ကွဲးဝဲအံၤန့ၣ်ဖဲ အဝဲဒၣ် လါထီၣ် 7 သီအံၤလီၤနီၤ. တၢ်ကစီၣ်ဝဲဟးထီၣ်ဖဲတနံၤညါလီၤမး ခီပညီန့ၣ် အဝဲဒၣ် 9 လပိုင်း 7 သီ 2022 မုၢ်တြီၢ်ကီၢ်ရ့ၣ်မးနီၤ, မုၢ်တြီၢ်ခရိုင် ကွဲးဝဲဒၣ် ကီၢ်သူလ့ၤ ကီၢ်သူလ့ၤ မုၢ်တြီၢ်ခရိုင်တွင်းသို့ အကြမ်းဖက်စစ်ကောင်စီ နောက်လိုက် နယ်ခြားစောင့်တပ် BGF တပ်နယ် တပ်နယ် 1014 1014 အင်အားတိုးချဲ့ အင်အားတိုးချဲ့ ဖဲဘၣ်န့ၣ် အင်အားတိုးချဲ့ရေး လှုပ်ရှားမှုများ ပိုမို ပိုမိုပြုလုပ်လာ ပိုမိုပြုလုပ်လာ တဲဝဲဒၣ် အဝဲ ခီပညီန့ၣ် မၤအါထီၣ်တၢ်ဟူးတၢ်ဂဲၤမးနီၤ. အဝဲန့ၣ်ကွဲးဝဲဒၣ် 7 ရက် 9 လ 2022 မုၢ်တြီၢ်ခရိုင်နီၤ, KNU ကီၢ်သူလ့ၤနယ်မြေ မုၢ်တြီၢ်ခရိုင်အတွင်းသို့ ဗိုလ်မော်ချစ် ဦးဆောင်နီၤ, ဗိုလ်မော်ချစ် ဦးဆောင်သော အကြမ်းဖက်စစ်ကောင်စီ နောက်လိုက် နယ်ခြားစောင့်တပ် BGF တပ်နယ် တပ်နယ်နီၤ, တပ်နယ် 1014 1014 တပ်ဖွဲ့ဝင် တပ်ဖွဲ့ဝင်များ တပ်ဖွဲ့ဝင်များ စစ်ရေးလှုပ်ရှားမှုများ ပိုမို ပိုမိုတိုးချဲ့လာနေကြောင်းနီၤ, ဒေသခံတွေ သတင်းအရ အမြစ် သတင်းအရ အမြစ်မှ သိရှိရသည် သိရှိရပါသည် တဲဝဲဒၣ်နီၤ. လၢဝဲကဒုန့ၣ် ပှၤခးသံဒံး ဒီးယဲၢ်ဂၤအိၣ်တခါဒံး ဝံၤဒီးလၢပယီၤန့ၣ် ပှၤခးသံဃိးဂၤတခါန့ၣ်ဒုး တၢ်ကစီၣ်လီၤဒီဒူၣ်လီၤန့ၣ်နီၤ. အဃိန့ၣ် တၢ်ခါန့ၣ်ဒုးတလိၣ်တဲလၢၤသုဘၣ်. အနီၢ်ကီၢ်န့ၣ် ကွဲးဒၣ်ဖးအါကံမးနီၤ. ယကဖးပှဲၤန့ၣ်လီၤ. အဃိန့ၣ် ယကလဲၤက့ၤလၢတၢ်ဒုးကနၣ်က့ၤသုလၢ အဝဲဒၣ် မီၤဆ့ၣ်သူးတဲလီၤတၢ်တစဲးဖိနီၤ. အဝဲန့ၣ် ပကကနၣ်သကိးနီၤ. ပကနၣ်သကိးဒီး ယက debate အီၤ ရှဲရှဲဖိလီၤ. မၢလၢကၠၢ်ကၠၢ်နၤကိးဒံကိးဂၤဒဲး ပယီၤမၢလၢသးဒီးသးလဲၤဝဲက့ၤ ပှၤတဲဝဲ ပှၤဆိကမိၣ်ကမၣ်ဝဲပှၤလၢကၠီန့ၣ် ပဘၣ်တူၢ်ဝဲန့ၣ် နာ်က့ဒီး ခိးကွၢ်ဝဲယၤလၢပှၤကညီဒီကလုာ်ဒီး ပထံဖိကီၢ် မုၢ်ကီးတဲဝဲဒ်လဲၣ်, တဲဝဲဒၣ်လၢ က့ၤကနၣ်ဒီးတဝီနီၤ, တၢ်ဂၤ တိၤတန့ၢ် က့ၤပာ်ကဒါလီၢ်ခံဒ်ဒီး ပယီၤမၢလီၤသးဒီးသးလဲၤဝဲက့ၤ ပှၤတဲဝဲ ပှၤဆိကမိၣ်ကမၣ်ဝဲပှၤလၢကၠီန့ၣ် မုၢ်ကီးတဲလဲၣ်, ပယီၤမၢလီၤဒီး ပယီၤမၢလီၤသ့ၣ်ဝဲဒီး အသ့ၣ်ဝဲလဲၤဘၣ်က့ၤမ့ၢ်ဧါ, ဒီးပှၤတဲဝဲသ့ၣ်ဝဲန့ၣ်, မုၢ်ကီးယဖးထီၣ်လံာ်တဘ့ၣ်န့ၣ် အိၣ်တကုာ်ဒံးလီၤမ့ၢ်နီၤ, အနီၢ်ကီၢ်န့ၣ် တၢ်ဂ့ၢ်ဒီဒူၣ်ဒီထၢ, အဝဲ ဆှၢထီၣ်ပှၤလၢ အဝဲဒၣ်မုၢ်တြီၤ, ဆှၢထီၣ်ပှၤ ဗိုလ်မှူးချုပ် လှုပ်ရှားလံန့ၣ်တကပၤ, လၢအံၤတကပၤန့ၣ် မီၤတ့ၤဝ့ အမံၤတဖျါဘၣ် မီၤတ့ၤဝ့ လၢသုးက့ဃုတကပၤအံၤ, ကၢ်သိးဒီးဟဲထီၣ်လ့က့ၢ်ကီးမတၤဝဲကၠီဒုမတၤ, BGF လဲၤလဲၣ်လီၤ, ကးထီၣ်ပယီၤတၢ်ကူတၢ်ကၤ, အဃိန့ၣ် ဟဲထီၣ်ဒီဒူၣ်လီၤ, ပယီၤန့ၣ်တအိၣ်လၢအါဘၣ် ယကတဲသု, အဃိန့ၣ်ပှၤတဂၤပှၤပျုၢ် အဝဲတဲဝဲဒၣ်လၢ လဲၤဘၣ်က့ၤန့ၣ်ဧါ, ကစဲးကနၣ်ဒီးဆူညါတပတီၢ်ဒီး အဝဲန့ၣ် ပာ်မူပာ်ဒါအိၣ်သ့ၣ်တဖၣ်ဒီး ပခ့ပပၤဒီး ပနဲၣ်လီၤကိးဂၤဒဲးလီၤမ့ၢ်နီၤ, အဆၢကတီၢ်ခဲအံၤခီဖျိလၢအဝဲန့ၣ် ထံကီၢ်ဒီဘ့ၣ်ကမျၢၢ်အတၢ်ဂ့ၢ်ဝဲဒီး ပဝဲနာ်က့ဒီး ပကွၢ်လၢပှၤကမျၢၢ်အတၢ်ဘၣ်သးက့ၤလီၤနီၤ, ပမၤသကိးတၢ်ဒီး ပယီၤပဒိၣ် တၢ်လၢပဒိကနၣ်မ့ၢ်တသ့ဘၣ်သ့ၣ်တဖၣ်န့ၣ် လ့ၤတက့ၤပတကနၣ်ဘၣ်နီၤနီၤ အဝဲဒုးအၢၣ်လီၤဝဲသးလိၤလိၤလီၤမ့ၢ်နီၤ, မၤသကိးတၢ်ဒီးပယီၤပဒိၣ်, အဃိန့ၣ်ဒီး တၢ်ရှဲဒုးရှဲသဲကါန့ၣ်လီၤနီၤ, ပှၤကညီဖိလၢအတရှဲဘၣ်သ့ၣ်ဝဲဘၣ်တကရၢန့ၣ်ဒုးဖးနးနီၤ, တနီၤနီၤန့ၣ်အါ, မၤသီၣ်သးသးဝဲဒုးသးမ့ၢ်က့ၤဒုးသးမၤလၢ သးလံၤမီၤဆ့သူအိၣ်လီၤ ပအိၣ်တနီၤဒံး, တနီၤန့ၣ်တၢ်ဂ့ၤဘၣ်အီၤ, အဃိန့ၣ် ပတဲဃုာ်တဲဂီၢ်တကဲလၢၤဘၣ်, ပှၤတၢ်မၤအိၣ်ဒီးပှၤကမၤဒၣ်ဝဲ, ဝဲပတၢ်မၤအိၣ်ဒီးပကမၤလီၤ. အဃိန့ၣ် အပိာ်စးဒုးသုနၢ်ဟူဘၣ်လံနီၤ, သုတထံၣ်လၢသုမဲာ်ဘၣ်န့ၣ် သုနၢ်ဟူဘၣ်လံ, ပိာ်စးပြဲးကလး အဝဲ ဖိသၣ်ရၢတပျုာ် မီၤစတံန့ၣ်နီၤ, ဖိသၣ်ရၢတပျုာ်မီၤစတံန့ၣ် ဂ့ၤကစၢ်ဒိၣ်ဘၣ်နီၤ, ကစၢ်မ့ၢ်အိၣ်ဒုးပှၢ်တဃဲးဒဲး, တၢ်လီၤန့ၢ်အီၤတပျၢ်ဃီ လၢအဟံၣ်ခိၣ်န့ၣ်သၢဖျၢၣ်န့ၣ်, အ့ဒံးဝါချံသၢဖျၢၣ်န့ၣ် တမ့ၢ်တၢ်ဂ့ၤတၢ်လိာ်ကွဲဘၣ်နီၤ, အဃိန့ၣ် တီတီကးန့ၣ်ဒုး တၢ်ပှၢ်တဃဲးလီၤ. အဃိန့ၣ် ပှၤကမၤတၢ်ဝဲ ပှၤတၢ်မၤအိၣ်ပှၤကမၤတၢ်, အဃိန့ၣ် ခဲအံၤန့ၣ် ဖိဒံဖိသၣ် လၢတၢ်မဲာ်ညါ ကၢ်သိးဒီးသုးခိၣ်ဒးဘီ သုးခိၣ်အဲၣ်စ့ဝါ သုးခိၣ်စးလိ သုးခိၣ်ဟဲရံမတၤ သုးခိၣ်ဖုချၢၣ်မတၤန့ၣ် တဂုာ်ခံဘၣ်, လၢသုးက့လွံၢ်နာ်က့ တဂုာ်ခံဘၣ်, လၢသုးက့ယဲၢ်တဂုာ်ခံဘၣ်, သုးက့လွံၢ်ကီၢ်သူလ့ၤသုးမုၢ်ဒိၣ်တဂုာ်ခံနီတစဲးဘၣ်. လၢယတဲလၢအိၣ်တဝီလံနီၤ, အဝဲန့ၣ်သုးရ့ၣ်ယဲၢ်ရ့ၣ်န့ၣ်, သုးရ့ၣ်ယဲၢ်န့ၣ် ပှၤခးပယီၤမၤဂီၤ န့ၢ်ကျိယဲၢ်ခိၣ်န့ၣ် သုးရ့ၣ်တၢဝဲန့ၣ်, အဝဲဒၣ်သုးက့လွံၢ်သုးရ့ၣ်တၢနီၤ, အိၣ်ဒံးသုးက့ဒီး သုးရ့ၣ်ဒီဒူၣ်ဒံး, အဃိန့ၣ် အဝဲ အခဲအံၤန့ၣ် မီၤဆ့ၣ်သူတဲဝဲဒ်လဲၣ် လၢအတနဲၣ်လီၤပှၤဘၣ် တဆှၢထီၣ်ပှၤဘၣ်, ဘၣ်ဆၣ်န့ၣ် ယဖးပျးထီၣ်သုလံာ်န့ၣ် အဝဲရှဲရှဲဖိလီၤမ့ၢ်ဧါ, အဝဲန့ၣ် ပယီၤစီၤမဲလိနီၤ, ပယီၤစီၤမဲလိကီၢ်သူလ့ၤပူၤအံၤ ပှၤကညီကျါအံၤအိၣ်ခံဂၤ, ပယီၤစီၤမဲလိန့ၣ်, ပှၤကညီစီၤမဲလိန့ၣ်, ပှၤကညီစီၤမဲလိ အဝဲဒၣ် ကၠီတီနံတဂၤ, ပှၤကညီစီၤမဲလိ မီၤဆ့ၣ်သူတဂၤ, ပကစးလဲၤကနၣ်ဒီး တသီၣ်လၢၤလီၤ, မ့ၢ်ဝဲလဲၣ် ဒ်လံဘၣ်သးညီမ့ၢ်ဝဲလဲၣ် ယဆီၣ်လီၤသးဂၤ ကမၣ်လံ ပှၤဆိကမိၣ်ကမၣ်ဝဲပှၤလၢကၠီန့ၣ် ပဘၣ်တူၢ်ဝဲန့ၣ်, နာ်က့ဒီး ခိးကွၢ်ဝဲယၤလၢပှၤကညီဒီကလုာ်ဒီး ပထံဖိကီၢ်ဖိဒီး ပယီၤမ့ၢ်မၤဝဲ တဲဝဲ တနဲၣ်လီၤဝဲဘၣ်ယၤ, နတဲအီၤနတနဲၣ်လီၤဒီး ပိာ်မီၤဆ့ၣ်မတၤလၢပှၤဟဲထီၣ်လၢ အဝဲကၠီဒုဂီၤလ့ၤသ့ၣ်တဖၣ်ယၤ ပှၤနပျုၢ်ဧါ, ပူဆ့သူ, နဆိကမိၣ်ပှၤတဆၢန့ၢ်ပှၤတၢ်ကစီၣ်ဧါ, ပအိၣ်လၢကီၢ်ချၢ ပသ့ၣ်ညါနဂ့ၢ်နကျိၤတၢ်ကစီၣ်ထီဘိဒီး နကါဟဲထီၣ် ပှဲၤခိၣ်ပှဲၤခိၣ် ပှၤဒိဆှၢန့ၢ်ပှၤဒီးတၢ်ဂီၤနီၢ်ဆိဒီး နသု BGF နသုမၤသကိးတၢ်ဒီး ကၠီၤစတံဒီး နနၤဒီးဝဲကၠီၤဒုတၢ်တပ့ၤပၣ်န့ၣ်, အဃိန့ၣ် ပသ့ၣ်ညါမးသုမး, အဃိန့ၣ် ဆိကမိၣ်မ့ၢ်ထံသၢ သုတၢ်န့ၣ် သုမၤတၢ်န့ၣ် သုတဲအီၤတမံၤ သုမၤအီၤတမံၤဒုးတမ့ၢ်လၢၤဘၣ်. အဃိန့ၣ် ယအဲၣ်ဒိးတဲပျီၢ်နၤကန့ၣ်လီၤမးနီၤ, နသးမ့ၢ်တမံနပှၤကလုာ်ဘၣ် တဘၣ်ဘၣ်န့ၣ် ကိးထီၣ်ဒီးနဖိနမါ, ဒီးမ့ၢ်အီၤလဲၤဖိမါဒီးနကစူၤနကစၢ်ဒီးဟဲထီၣ်လၢနနီၢ်ကစၢ်န့ၣ် ထဲန့ၣ်မး နတၢ်ဘူၣ်ဝဲၢ်ကချ့ကဲး, အဃိန့ၣ် နလံၣ်တၢ်လီတၢ် နလံၣ်တၢ်ဒ်သိးဒီး ကၠီၤတီနံမတၤသ့ၣ်ရၢန့ၣ် သုလံၣ်တၢ်ဒ်သိးသိးလီၤ သုရၢအံၤ, အဃိန့ၣ် တဂၤဟိးထီၣ်ဒီးလံၣ်တၢ် ခံဂၤဟိးထီၣ်ဒီးလံၣ်တၢ်, ဖီဒိၣ်ဘၣ်ညါဟိးထီၣ်နကနၣ်သ့ၣ်တဲာ်ဝၣ်တဲာ် ကၠီၤနံမတၤရၢဟိးထီၣ်သ့ၣ်တဲာ်ဝၣ်တဲာ်, လီၢ်ခံကတၢၢ်တၢ်တကဲထီၣ်နီတမံၤဘၣ် တုၤခဲအံၤကျိတပိာ်နီတထံၣ်ဘၣ်. ပှၤမ့ၢ်တဲအီၤဒုးအါဆှၢသုးလၢ ဝဲကၠီၤဒုးဘၣ်ဃး နကးလၢဖိသၣ်ကျိသၣ်တအိၣ်န့ၣ် နခးကလီၤ, ဝံၤဒီးလၢပှၤခးသုးခိၣ်ပိာ်ဘံၣ်, လၢပှၤလဲၤထီၣ်ခးသုးခိၣ်ပိာ်ဘံၣ်ကီးလီၤဝါလူၢ်န့ၣ် မၢလီၤ ပှၤ, နနၤ နအူစီၤ နအူစီၤဝံၤဘျီ, နထုးန့ၢ်ကီၢ်သူလ့ၤသုး, နထုးန့ၢ် KNLA သုးတရၢန့ၣ် သုးက့ဃုအပၣ် သုးက့တၢအပၣ်, သုးက့နွံအပၣ်, နဆိကမိၣ်တၢ်ရၢန့ၣ်ဘၢဝဲနၤ, အဃိန့ၣ် နၢ်ကၠိသံယါန့ၣ်တဂ့ၤ, စဲးတဲ ဒီးတၢ်ယမ့ၢ် ဝဲကၠီၤဒုးဂၤဒီးအဝဲ တလဲၤလၢၤဘၣ်ခါလဲၣ်. ပိာ်ယီၤလဲၣ်. ဖိလၢဒီးနၤတုၤချုးယဲဘၣ်မနုၤလဲၣ်. အိၣ်ခံဂၤသၢဂၤအံၤ ပှၤဒုဒီးမၢလၢာ်ကၠၢ်ကၠၢ်နးနး ကိးဒံကိးဂၤဒဲး ပယီၤမၢလၢာ်သးဒီးသးလဲၤဝဲက့ၤ ပှၤတဲဝဲ ပှၤဆိကမိၣ်ကမၣ်ဝဲပှၤလၢကၠီန့ၣ် ပဘၣ်တူၢ်ဝဲန့ၣ် နာ်က့ဒီး ခိးကွၢ်ဝဲယၤလၢပှၤကညီဒီကလုာ်ဒီး ပထံဖိကီၢ်ဖိဒီး ပယီၤမ့ၢ်မၤဝဲနၤန့ၣ်န့ၣ်ဘျီဒီး မ့ၢ်တၢ်ကမၤသး ကဆူၣ်ထီၣ်ကစၢ်လီၤ ပကဘၣ်ကွၢ်န့ၣ်လၢ ပယီၤတဲတၢ်ဖးကီညါ နာ်က့ဒီး ပတနဲၣ်လီၤသုလၢ အဝဲန့ၣ်ဘၣ်လဲၤမၤစၢၤပယီၤဘၣ် ယပတနဲၣ်လီၤနီတဂၤဘၣ် ပတဲတဂၤတဂၤန့ၣ် အိၣ်လၢလီၢ်န့ၣ်ဃဲ ယဃ့ဝံသးစူၤလၢကမျၢၢ်ဒီး ဝံသးစူၤဝဲယၤတဘျီမး လ့ၤတက့ၤန့ၣ် အဝဲန့ၣ် လဲၤမၤစၢၤပယီၤလ့ၤတက့ၤတသ့ဘၣ်. အဃိသတးန့ၣ် ဘၣ်ဆၣ်သနာ်က့န့ၣ် ပှၤယဆိကမိၣ်အံၤမ့ၢ်နီၤ ယမုၢ်လၢ်လၢပထံဖိကီၢ်ဖိကမျၢၢ်သ့ၣ်တဖၣ်ဒီး ကနၢ်ပၢၢ်ဘၣ်မ့ၢ်နီၤ ယနဲၣ်လီၤဝံၤလံ ယပှၤဒုးခဲလၢာ်ယနဲၣ်လီၤလီၤ. စးထီၣ်လၢသပှၢ်သ့ၣ်တဖၣ်န့ၣ် လဲၤတဲအပှၤန့ၣ် နသု BGF သုဖီၣ်ကျိနသုဖီၣ်လၢကမျၢၢ်သုကကးကွဲးကမျၢၢ်မ့ၢ်ဧါ ခီဖျိလၢဟးထံၣ်လၢပပှၤ အဃိန့ၣ်နာ်က့န့ၣ် ယနဲၣ်လီၤမၤယါန့ၣ်တဂ့ၤ လ့ၤတက့ၤမၤယါန့ၣ် ယတဲ မ့ၢ်ဝံၤဒီးလၢ ပဘၣ်မူဘၣ်ဒါပတီၢ်ခိၣ်ရိၣ်မဲလၢ BGF အဝဲန့ၣ် ပာ်မူပာ်ဒါအိၣ်သ့ၣ်တဖၣ်ဒီး ပခ့ပပာ်ဒီး ပနဲၣ်လီၤကိးဂၤဒဲးလီၤမး. အဝဲတဲဒုးနကနၣ်မုာ်ဘၣ်နီၤ. မ့မ့ၢ်မီၤဆ့ၣ်သူးတဲတၢ်ဒုးနကနၣ်မုာ်ဘၣ် ပှၤအံၤန့ၣ် ပကတဲလဲၣ် လံၣ်မၤသံတၢ် ကူၣ်မၤသံတၢ် အဆိးသၣ်နီၤ. အဃိန့ၣ် ယကတဲတၢ်ရှဲရှဲဖိလီၤ. ပှၤမၤသံဝဲဒၣ် ပဒိၣ်မၤစှၤန့ၣ် မီၤဆ့ၣ်သူး မီၤဆ့ၣ်သူးန့ၣ် ပယီၤဟ့ၣ်လီၤကံတကထိ လၢ ပဒိၣ်မၤစှၤန့ၣ် ကဘၣ်မၤသံဝဲအဂီၢ်န့ၣ်, အဝဲန့ၣ်ပယီၤ မီၢ်စိရိၤဒီးဟ့ၣ်လီၤကံတကထိ, အဝဲမၢလီၤဝဲဒၣ် ဆၣ်ဘျိး, မၢလီၤဝဲဆၣ်ဘျိး ဒီးဝံၤ အဝဲဒၣ် မီၢ်သိး, ဖါတံၢ်မီၢ်သိး, သ့ၣ်ခိၣ်သၣ်ဆီဖိခွါဖါတံၢ်မီၢ်သိး လၢအလဲၤအိၣ်လၢနီၣ်ဝ့ သံလံနာ်က့အကစၢ်ခဲအံၤ, ယတတဲနီတဘျီဘၣ်, ပသ့ၣ်ညါ, တၢ်ဂ့ၢ်န့ၣ်လၢဟးထီၣ်တၢတၢန့ၣ် ပသ့ၣ်ညါဒၣ်ရဲၣ်တဘျီဃီလီၤ. အဝဲန့ၣ်ဘၣ်လၢ ပကတဲလဲၣ်ဖဲပှၤခးသံဝဲဒၣ် ပဒိၣ်မၤစှၤမုၢ်တနံၤန့ၣ် ကဲဝဲဒၣ်တၢ်အဲၣ်မုၢ်နံၤ ချစ်ကြည်ရေးန့ၣ် အဃိန့ၣ်ပှၤလဲၤခးသံအီၤ, ပှၤလဲၤခးသံတၢ်န့ၣ် ဆးပၠိၣ်တဂၤဒီး မီၢ်သိးဖိခွါ, မီၢ်သိးဖိခွါ, လၢခံက့ၤန့ၣ် ဆးပၠိၣ်န့ၣ် က့ၤလီၤဝဲဒၣ်ဖဲဝဲကၠီဒုန့ၣ်ဒီး မီၤဆ့ၣ်သူးရှ့ကွၢ်လၢ သူမှဲကျိပူၤဝံၤလီၤ. ပှၤခးလၢလီၢ်ခံအီၤနီၤ, သိးဂၤယံၤဂၤလၢမဲာ်ညါ, ပှၤကဲလၢလီၢ်ခံလီၤတွဲခဲလၢာ်လီၤ. ဒၣ်ရဲၣ်တပျၢ်ဃီလီၤ ပှၤကညီ နွံဂၤဃိးဂၤခွံဂၤ မ့ၢ်ယတနီၣ်လၢၤဘၣ်နီၤ, တၢ်ယံာ်တၢ်တၢၢ် ယတကွဲးနီၣ်ဘၣ်. ကဘၣ်မ့ၢ်ဃုဂၤနွံဂၤတၢ်တပာ်အံၤနီၤ, မ့တမ့ၢ်ဘၣ်ဒီးခွံဂၤလီၤ. ဝံၤမီၢ်သိးဖိခွါန့ၣ် လၢဖးန့ၣ် ပှၤတဲာ်သံက့ၤတကါ, အဝဲဒၢးစဲးကဲဒီး ပှၤတဲာ်သံက့ၤတကါ. အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အစးပၠီလီၤ. မီၤဆ့ၣ်သူးနီၤ အဝဲန့ၣ် တဲဒၣ်မုာ်မး ပှၤဝဲန့ၣ် ပှၤတဲဒၣ်မုာ်မး သနာ်က့ပှၤမၤသံပှၤ တစှၤဂၤဘၣ်. အဃိန့ၣ် ပှၤအံၤ ပှၤအၢတုၤမီၤဆ့ၣ်သူးအံၤ သုဃုတဘၣ်ဘၣ်ဟီၣ်ခိၣ်ချၢအံၤ အလဲၤပူၤဒဲးဖိသၣ် လဲၤခးပယီၤ မၤသံပယီၤ ဖိသၣ်ခံဂၤယလီၤကီဒိၣ်မး, ယမ့ၢ်တဲတၢ်ကတိၤလၢ ယမ့ၢ်တဲဝံၤတဲဝီၤတၢ်ဒီး ယနီၣ်ထီၣ်ဒီးဖိသၣ်ခံဂၤန့ၣ်လီၤ. ဖိသၣ်ခံဂၤန့ၣ် သးအီၤဒီးဂၢၢ် သးအီၤဒီးဒူ ပှၤသ့ၣ်တဖၣ်န့ၣ် ခးသံပှၤဝံၤဆဲးလီၤကဒါက့ၤဘိလၢ ပှၤကၠိၣ်ဖီလာ်န့ၣ် အ့စ့လီၤ. ပှၤဟဲကုၢ်ထီၣ်ဒီးတဘျးကဒီးဖဲဘၣ်န့ၣ် ဖိသၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဝဲသ့ၣ်ဖီၣ်ဝဲတတုၤဘၣ်. အဝဲသ့ၣ်ကမၤဝဲဒ်သိးဖိသၣ်ဒီးမၤဝဲတဘူၣ်ဘၣ်, မၤဝဲတန့ၢ်ဘၣ်. အဝဲန့ၣ်တမ့ၢ်ပတဲဆါလီၤသးဘၣ်. နပှၤရဲၣ်အံၤ မ့ၢ်လၢခ့ၣ်ပျဲၢ်ခးပျဲၢ် အဝဲကၠီဒု ပကတဲလဲၣ် တၢ်ဆၢကတီၢ်ဟးဂီၤအဃိ ကဲထီၣ်ဘၣ်ခိၣ်နၢ် အဒိၣ်ထီဒ်န့ၣ်သးလီၤ. တၢ်ဆၢကတီၢ်မ့ၢ်တဟးဂီၤ တညီကၣ်က့ၤဘၣ်. ယအဲၣ်ဒိးတဲန့ၣ် ပကဆဲးကနၣ်ဒီးအတၢ်ကတိၤဒီး အဆၢကတီၢ်ခဲအံၤခီဖျိလၢအဝဲန့ၣ် ထံကီၢ်ဒီဘ့ၣ်ကမျၢၢ်အတၢ်ဂ့ၢ်ဝဲအံၤဒုး ပဝဲနာ်က့ဒီး ပကွၢ်လၢပှၤကမျၢၢ်အတၢ်ဘၣ်သးယလီၤနီၤ. ပမၤသကိးတၢ်ဒီး ပယီၤပဒိၣ် တၢ်လၢပဒိကနၣ်မ့ၢ်တသ့ဘၣ်သ့ၣ်တဖၣ်န့ၣ် လ့ၤတဂ့ၤပတကနၣ်ဘၣ်နီၤ. အဃိသတးန့ၣ် ယမုၢ်လၢ်လၢ ပထံဖိကီၢ်ဖိကမျၢၢ်သ့ၣ်တဖၣ်ဒီး ကနၢ်ပၢၢ်ဘၣ်ပှၤယမၤအီၤနီၤ. ဘၣ်ဆၣ်သနာ်က့ ကမျၢၢ်ထံဖိကီၢ်ဖိနၢ်ပၢၢ်နၤတကဲလၢၤဘၣ် မီၤဆ့ၣ်သူး ယကတဲနၤရှဲရှဲလီၤ. ပှၤနၢ်ပၢၢ်နၤအံၤ ပှၤဒ်နၢ်ပၢၢ်နၤ နဒ်သူၣ်ဂဲၤ နဒ်မၤအၢပှၤ, နဒ်မၤအၢနပှၤကလုာ်, နပိာ်ထီၣ်လီၤခံဒီးပယီၤ မ့ၢ်အီၤလဲၣ်အပှၤ နပှၤတကယၤမ့ၢ်အီၤလဲၣ် ပှၤခံဆံသၢဆံလွံၢ်ဆံ, နဟးပိာ်လီၤခံ, နဟးမၤတပျံၤမၤတပျီၤတၢ်န့ၣ် တဘိယူၢ်ဃီန့ၣ်, ထံဖိကီၢ်ဖိသ့ၣ်ညါန့ၣ် တကဲလၢၤဒီး, အအံၤလၢသုးက့ယဲၢ်န့ၣ် သုခးလီၤ ကျိသၣ်လၢ ဒူပူၤသဝီပူၤ, အဝဲဒၣ်န ပမီၤဆ့ၣ်တဂၤန့ၣ် နါလံဖးတိကၢ်သိးနၤဒီး အဃိန့ၣ် သုရဲၣ်အံၤ မုၢ်တနံၤသုတသံဘၣ်လၢ သုသးဘီၣ်ဘၣ်, သုသးပှၢ်သံ သုဆိးက့သံဘၣ်, သုကဘၣ်သံလၢကျိသးလီၤ. အဃိန့ၣ် ယကတဲသုကါန့ၣ်လီၤ. သုကဘၣ်သံလၢကျိသၣ်ကဲးကဲးလီၤ. အဃိန့ၣ် ယအဲၣ်ဒိးတဲနၤဒ်န့ၣ် ကမျၢၢ်န့ၣ် နၢ်ပၢၢ်နၤတကဲဘၣ်, နဟံးဆူၣ်ဟံးကၠီၤကမျၢၢ်တၢ်ဖိတၢ်လံၤ, တၢ်စုလီၢ်ခီၣ်ခိၣ်, တလံၣ်တလဲၣ် ဆွ့ကိၢ်တၢၢ်ဆွ့ကိၢ်ကိး, နဟ့ၣ်အီၤစ့တဖှံတဝး နသ့ပှၤဟီၣ်ခိၣ်ဒီဒီဘ့ၣ်ဒီဒီဘ့ၣ်တၢ်တရၢန့ၣ်, န information တရၢန့ၣ် နဆိကမိၣ်အရှဲလဲလံဧါ. အဃိန့ၣ် သုကဲထီၣ်ဝဲဒၣ်ပှၤအၢပှၤသီ mafia gang, သုမၤအၢက့ၤသုပှၤကလုာ် တမ့ၢ်သုမၤဂ့ၤသုပှၤကလုာ်ဘၣ်. အဃိန့ၣ် စဲးကနၣ်ဒီး ပှၤအၢပှၤသီပှၤနၤသံယသးဒီး မီၤဆ့ၣ်သူး တဖှဲးအံၤ ပှၤလီၤသးဆါဒိၣ်မးတဲလိၤလိၤလီၤ. အဃိန့ၣ် ပကစဲးကနၣ်ဒီးလၢ ဆူမဲာ်ညါတကတီၢ်ဒီး ပှၤဆိကမိၣ်ကမၣ်ဝဲပှၤလၢကၠီန့ၣ် ပဘၣ်တူၢ်ဝဲန့ၣ် နာ်က့ဒီး ခိးကွၢ်ဝဲယၤလၢပှၤကညီဒီကလုာ်ဒီး ပထံဖိကီၢ်ဖိဒီး ပယီၤမ့ၢ်မၤဝဲနၤန့ၣ်န့ၣ်ဘျီဒီး မ့ၢ်တၢ်ကမၤသး ကဆူၣ်ထီၣ်ကစၢ်လီၤ ပကဘၣ်ကွၢ်န့ၣ်လၢ ပယီၤတဲတၢ်ဖးကီညါ နာ်က့ဒီး ပတနဲၣ်လီၤသုလၢ အဝဲန့ၣ်ဘၣ်လဲၤမၤစၢၤပယီၤဘၣ် ယပတနဲၣ်လီၤနီတဂၤဘၣ် ပတဲတဂၤန့ၣ် အိၣ်လၢလီၢ်န့ၣ်ဃဲ ယဃ့ဝံသးစူၤလၢကမျၢၢ်ဒီး ဝံသးစူၤဝဲအဘျီမး လ့ၤတက့ၤန့ၣ် အဝဲန့ၣ် လဲၤမၤစၢၤပယီၤလ့ၤတက့ၤတသ့ဘၣ်. အဃိသတးန့ၣ် ဘၣ်ဆၣ်သနာ်က့န့ၣ် ပှၤယဆိကမိၣ်အံၤမ့ၢ်နီၤ ယမ့ၢ်လၢပထံဖိကီၢ်ဖိကမျၢၢ်သ့ၣ်တဖၣ်ဒီး ကနၢ် တၢ်ဒီး ပယီၤပဒိၣ် တၢ်လၢပဒိကနၣ်မ့ၢ်တသ့ဘၣ်သ့ၣ်တဖၣ်န့ၣ် လ့ၤတဂ့ၤပတကနၣ်ဘၣ်နီၤ. အဃိသတးန့ၣ် ယမုၢ်လၢ်လၢ ပထံဖိကီၢ်ဖိကမျၢၢ်သ့ၣ်တဖၣ်ဒီး ကနၢ်ပၢၢ်ဘၣ်ပှၤယမၤအီၤနီၤ. ဘၣ်ဆၣ်သနာ်က့န့ၣ် အခဲအံၤဒီးလၢပကထီဒါကဒါက့ၤသုပတီၢ်ဒီး တၢ်ရဲၣ်တၢ်ကျဲၤအပတီၢ်လၢန့ၣ် တတုၤထီၣ်ဒံးဘၣ်အဃိန့ၣ်ဒီး ပဝဲနာ်က့ဒီး ပကွၢ်လၢ လၢကထီဒါကဒါက့ၤပယီၤမတၤန့ၣ် တၢ်ရဲၣ်တၢ်ကျဲၤတအိၣ်ဘၣ် သုသ့ၣ်ညါလီၤမ့ၢ်ဧါ. အပတီၢ်တတုၤထီၣ်ဘၣ် တၢ်ရဲၣ်တၢ်ကျဲၤတအိၣ်ဘၣ်. အပတီၢ်တတုၤထီၣ်ဘၣ်ဒီး တၢ်ရဲၣ်တၢ်ကျဲၤတအိၣ်ဘၣ်န့ၣ် ဒီးတထီဒါဘၣ်သးဘၣ်န့ၣ် မ့ၢ်တၢ်တဖျၢၣ်ဃီလီၤမးနီၤ ယအဲၣ်ဒိးတဲ. အဃိန့ၣ် တဲဝဲဒၣ်လၢတဆှၢထီၣ် တမၤစၢၤပယီၤဘၣ် တဆှၢထီၣ် ဟဲထီၣ် အယဲၢ် သ့ၣ်ဘီဘိဝဲကၠီဒုအံၤ အါလၢ BGF လီၤ. မ့တမ့ၢ် သုဖီၣ်မ့ၢ်ချုး သုစံးကွၢ် ယယဖျါထီၣ်လီၤ. နာ်က့န့ၣ် BGF ရၢနာ်က့အါလၢပယီၤက့လီၤ. ကၢ်သိးဒီးဝဲ DKBA တရၢနာ်က့အါလၢပယီၤက့လီၤ. ပှၤကညီဖိလၢအစှၤလီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဘၣ်နီတမံၤဘၣ်. ဒ်သိးဒီးအဝဲသ့ၣ်ဖှံဝဲအသိးန့ၣ် ကဘၣ်ကူးဝဲလီၤ. အဃိန့ၣ် ယတအဲၣ်ဒိးတဲထီလၢအဂ့ၢ်လဲၤကူၣ်လၢၤဘၣ် ပှၤတရၢအံၤနီၤ. ဒ်သိးဖှံဝဲအသိးန့ၣ် ကဘၣ်ကူးဝဲလီၤတံၢ်. အဝဲန့ၣ် ခါဆူညါပရူၢ်အီၤတသ့ဘၣ်, ပပျဲကျဲတသ့ဘၣ်. ဝံသးစူၤနၤ ယပျၢ်လီၤလဲၤကိးယၤဒ်န့ၣ်. အဃိန့ၣ် ယသးအိၣ်တဲဟူတဲသါဘၣ်က့ၤယပှၤကလုာ်န့ၣ်လီၤနီၤ. မီၤဆ့ၣ်သူးအတၢ်လံၣ်တၢ်လီအံၤန့ၣ် အဝဲလံၣ်တၢ်နာ်က့တဘၢနီတစဲးလၢၤဘၣ်နီၤ. အဃိန့ၣ် ယဖးပျးက့ၤသုလံာ်မုၢ်ကၢခိၣ်တီတခါန့ၣ်န့ၣ် ယကတဲက့ၤလၢအဝဲကၠီဒုန့ၣ် ယတဖးန့ၢ်သုလၢၤဘၣ်. ယကတဲထွဲလၢမုၢ်တြီၢ်ကီၢ်ရ့ၣ်န့ၣ် ဖးမီၤဆ့ၣ် ပိာ်မီၤဆ့ၣ်န့ၣ် ဆှၢထီၣ်မၤအါထီၣ်ဝဲသုးဂံၢ်သုးဘါ အဝဲန့ၣ်တၢ်နံၤ 1014 တၢ်နံၤန့ၣ် အဃိန့ၣ် နာ်က့ပှၤပုၢ်ဝဲၢ်မဟါဂီၤ သုးရ့ၣ် 102 လဲၤပကၠီၤခး သံဖဲဘၣ်န့ၣ် ယဲၢ်ဂၤနီၤ ပာ်ဒီးအတၢ်ခွဲမူတဂၤ အဝဲဒၣ်လၢသဝီမတၤလၢ ယဖးဝံၤတနီၣ်ဘၣ်နၤ အဲၣ်ဒိးမ့ၢ်ယဖးဝံၤ ယဘၣ်ကွဲးနီၣ်မး လၢနာ်က့လၢသုးက့ယဲၢ်လီၤနီၤ. အဃိန့ၣ် ပှၤနါစိၤတဂၤအံၤ အဃိန့ၣ် တၢ်ကၢၣ်တဲသးလၢအဂ့ၢ် ယတဲလၢ တၢ်နမိၣ်တဲယသးဘၣ်မး ယမ့ၢ်တဲတၢ်ကတိၤလၢ တၢ်မၤအဝဲလံၣ်တၢ် ဘျီဘျီ ဘျီဘျီတ့တ့တပှၢ်ကတၢၢ်ယဲအံၤ တၢ် တဲလီၤတၢ်အီၤလၢ KBTV လၢ social media ဝံၤလၢဃီအလံာ်ဃီ ပှၤထုးထီၣ်ကဒီး ဝဲကၠီဒု ဖဲတနံၤညါအံၤလီၤ. အဃိန့ၣ် တၢ်န့ၣ်တၢ်လဲၤ အဝဲလံၣ်တၢ်တဘၢဘၣ်မးနီၤ. ခဲအံၤန့ၣ်မၤတၢ်တဘၢနီတမံၤဘၣ်. ပျဲၢ်ဆ့ၣ်သူး ဖုဒီးဖုကတဲနၤ နမၤပီၤပီၤတဂ့ၤ, နမၤပီၤပီၤ နဟုသးအိၣ်တီၢ်ဂ့ၤတကၠီလီၤ, အိၣ်တီၢ်ဂ့ၤလၢနကဒါနနၤလီၤ, ပျီၢ်နသး တၢ်မၤပှၤတသ့ၣ်ညါနအိၣ်တၢ်လီၢ်လီၤတံၢ်လီၤဆဲး, ပှၤမ့ၢ်သ့ၣ်ညါနအိၣ်တၢ်လီၢ်လီၤတံၢ်လီၤဆဲးန့ၣ် ဖိသၣ်ကျဲၤနၤဃဲဃဲလံ နသ့ၣ်ညါလီၤနသး. နကွၢ်ကၠီၤစတံန့ၣ် ဖိသၣ်တသ့ၣ်ညါအိၣ်တၢ်လီၢ်လီၤတံၢ်လီၤဆဲး, ဖိသၣ်ထံးယၤလၢကအိၣ်ဃုာ်ဖဲဒီးပယီၤဖဲ စိၤစံမဲာ်လၢအဟံၣ်န့ၣ် ဖိသၣ်လဲၤတကျီၤန့ၣ် အဝံကလၤဂ့ၤ အဃိန့ၣ် အခါဆူညါမ့ၢ်တပိာ်မ့ၢ်အီၤလဲၤခံဘၣ်န့ၣ် အိၣ်ကွၢ်မီၤစိၤစံမဲာ်န့ၣ် ဆူမဲာ်ညါတထၢၣ်န့ၣ် အလါ 10 ဘၣ်န့ၣ် အပရၢဟူလဲၣ်, ကလဲၤနုာ်အိၣ်လၢယိၤကီၢ်ပူၤဧါ, လၢအဟံၣ်ယိၤကီၢ်ပူၤဧါ, အဝဲန့ၣ်ထံဆးဂ့ၤဒီး အဃိန့ၣ် ပတဲပျီၢ်သုတဘိယူၢ်ဃီလီၤ, မၤဃုာ်ပယီၤတဂ့ၤ, မၤဃုာ်ပယီၤတဂ့ၤ, အံၤဟိးထီၣ်ထံဃီ, ပှၢ်နကနၣ် ပယီၤန့ၣ်အဂ့ၤလဲၣ်လဲၣ်လီၤ, နကွၢ်ကွဲးထူဝ့တဂၤနာ်က့ ပယီၤန့ၣ်အဂ့ၤလဲၣ်လဲၣ်လီၤ. ဟိးထီၣ်န့ၣ်မၤတၢ်လၢအပှၤကလုာ်အဂီၢ်လီၤ, ဘၣ်ဆၣ်န့ၣ် အခိၣ်တလိၤနီတစဲးဘၣ်. အဃိန့ၣ် ချစ်သူက စော်မဲလို့နဲ့ အတူတူပဲ ဒီး ယတၢ်ခါဒီးလီၤတဲာ်ဝဲဆူဘၣ်န့ၣ် လီၤဒီးဝံဝဲဆူဘၣ်န့ၣ်နၤ ကမၤကၠီ အိၣ်ယလဲၣ်, အဝဲရဲၣ်တဲာ်ဝဲ ဝဲကဒုးလီၤတဲာ်ဖီတၢ်, လီၤတဲာ်ဒၣ်ဝဲ, ဘၣ်နီတမံၤဘၣ်. OK, OK. ကလီၤနီၤ, အဝဲယကပာ်ပတုာ်က့ၤယ ဝဲဒုး အဝဲယ Facebook ဖျိးတဖျၢၣ်လံ. ပှၤရဲၣ်အံၤ ပှၤအၢပှၤသီရဲၣ်အံၤ နမၤန့ၢ်ဘၣ်အဃိန့ၣ် OK, OK နီၤ, တၢ်လီၤ.